လၢလီၤဆီတဖၣ်လၢပှၤဃုသ့ၣ်ညါအဂ့ၢ်တဘၣ် လၢဟီၣ်ခိၣ်တဘ့ၣ်အံၤအပူၤ, ခီဖျိလၢအဝဲသ့ၣ်အက့ၢ်အဂီၤ, မ့တမ့ၢ်အတၢ်ပာ်ဖှိၣ်သးလၢအလီၤလိၢ်လီၤလး, မ့တမ့ၢ်ပကွၢ်ဃံလၤဘၣ်ပှၤ လၢအမ့ၢ်န့ဆၢၣ်လၢအက့ၢ်အဂီၤ အိၣ်ဝဲဒၣ်အါမးန့ၣ်လီၤ. လၢသ့ၣ်တဖၣ်အံၤ ထုးန့ၢ်ဝဲဒၣ်ပှၤစဲအ့ၣ်ဖိတဖၣ်အသူၣ်အသး, ပှၤဃုသ့ၣ်ညါဟီၣ်ခိၣ်အတၢ်အိၣ်သးတဖၣ်အသူၣ်အသး, ဒီးပှၤအါဒံအါဂၤအသူၣ်အသးန့ၣ်လီၤ. လၢသ့ၣ်တဖၣ်အံၤ အက့ၢ်အဂီၤလီၤဆီ, ဒီးအတၢ်ကဲထီၣ်အသးဒ်လဲၣ်အဂ့ၢ်န့ၣ် တလိၣ်လၢပကသ့ၣ်ညါအီၤလီၤတံၢ်လီၤဆဲး, ဘၣ်ဆၣ်သနာ်က့ မ့ၢ်စ့ၢ်ကီးတၢ်အရ့ဒိၣ်တမံၤစ့ၢ်ကီးန့ၣ်လီၤ. တၢ, Moeraki Boulders လၢၢ်ဖးဒိၣ်ဖျၢၣ်သလၢၣ်လၢအအိၣ်လၢကီၢ် New Zealand အံၤ အထုးန့ၢ်ဝဲဒၣ်ပှၤအါဒံအါဂၤအသူၣ်အသး ခီဖျိအတၢ်လီၤဆီအံၤအဃိန့ၣ်လီၤ. လၢၢ်ဖးဒိၣ်ဖျၢၣ်သလၢၣ်တဖၣ်အံၤ လၢအပူၤကွံာ်အနံၣ်အကကွဲၢ် 60 အခါ, ခီဖျိဟီၣ်ခိၣ်အ Paleocene period အဃိ အကဲထီၣ်ဝဲဒၣ်န့ၣ်လီၤ. ခံ, Costa Rica လၢၢ်တဖၣ် လၢၢ်ဖျၢၣ်သလၢၣ်လၢအအိၣ်ဒီးအဒိၣ်အဆံးအပြံအသွါအကလုာ်ကလုာ်အံၤ ဘၣ်တၢ်စးထီၣ်ထံၣ်အီၤဖဲ AD 600 ဖဲ Diquis Delta န့ၣ်လီၤ. လၢၢ်လၢပျၢၤလၢအအိၣ်ဒီးအက့ၢ်အဂီၤလီၤဆီအံၤစ့ၢ်ကီး မ့ၢ်တၢ်လၢအထုးန့ၢ်ဝဲဒၣ် ပှၤအသူၣ်အပှၤအသးတုၤလၢခဲအံၤဒၣ်လဲာ်န့ၣ်လီၤ. သၢ, Stonehenge Stonehenge အံၤ မ့ၢ်ဝဲတၢ်သူၣ်ထီၣ်ပနီၣ်တမံၤ လၢအအိၣ်ဝဲဒၣ်လၢ Wiltshire ကီၢ်အဲကလံး Amesbury အလီၢ်ခံ ခံမံၤလးဃၣ်ဃၣ်န့ၣ်လီၤ. မ့ၢ်လၢၢ်ဘံၣ်ဘၣ်ဖးဒိၣ်လၢအိၣ်ဆၢထၢၣ်ပာ်အသး လၢအကစီၤအထီအိၣ်ဝဲ 13 ခီၣ်ယီၤ, အဒိၣ်ဃီအိၣ်ဝဲ 7 ခီၣ်ယီၤဘျဲၣ်, ဒီးလၢၢ်ဘံၣ်ဘၣ်တဘ့ၣ်အတယၢၢ်အိၣ်ဝဲ 25 ထၢညါန့ၣ်လီၤ. လၢအဖီခိၣ်ဘၣ်တၢ်တီၣ်ထီၣ်ပာ်လၢၢ်ဘံၣ်ဘၣ်ဖးဒိၣ်ဒ်န့ၣ်အသိးသ့ၣ်တဖၣ်စ့ၢ်ကီးန့ၣ်လီၤ. တၢ်သူၣ်ထီၣ်ပနီၣ်အံၤ အတၢ်ပညိၣ် ဒီးအကျိၤအကျဲ မ့ၢ်တၢ်လၢအထုးန့ၢ်ဝဲဒၣ် ပှၤကူၣ်ဘၣ်ကူၣ်သ့တဖၣ်အသူၣ်အသးန့ၣ်လီၤ. လၢၢ်ဘံၣ်ဘၣ်လၢပတဲအီၤအံၤ ပကနၢ်ပၢၢ်အဂ့ၢ်ခဲလၢာ်တသ့ဘၣ်ဆၣ်, မ့ၢ်စ့ၢ်ကီးတၢ်လီၤသးစဲၤလၢပှၤကူပှၤကညီတဖၣ် အတၢ်ကူၣ်သ့လၢပျၢၤဒီး ထုးန့ၢ်ဝဲဒၣ်ပှၤအသးတပယူာ်ဃီန့ၣ်လီၤ. သုမ့ၢ်ဘၣ်သူၣ်ဘၣ်သးတၢ်ဂီၤမူအံၤဒီး သု like ဒီး subscribe ယၤသ့န့ၣ်လီၤ. တၢ်ဘျုး.